ဒီပုၢ်ဒီဝဲၢ်နီၤ, နၤလၢအဂ့ၤကိးဂၤဒဲးနီၤ, တဟါညါအံၤဒုး တၢ်ကစီၣ်အိၣ်ဝဲဒၣ်ထဲတခါလၢ ကဟဲတဲပျးဝဲဒၣ်ဒီပုၢ်ဒီဝဲၢ်နီၤ, ဘၣ်ထွဲဘၣ်ဃးဝဲဒၣ်ဒီးအဝဲ သုးက့လွံၢ်တၢ်ဒုးကစီၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတဆံးတက့ၢ်န့ၣ်လီၤ. ကမ့ၢ်တၢ်ကစီၣ်လၢအဖုၣ်လီၤ တၢ်ကစီၣ်ခိၣ်ထဲတခါဧိၤလီၤမ့ၢ်နီၤ. တၢ်ကစီၣ်ခိၣ်တီန့ၣ် မ့ၢ်ဒၣ်ဒ်အံၤ ဒီပုၢ်ဒီဝဲၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဘျ့းဒဝဲၤကီၢ်ရ့ၣ်လၢအမ့ၢ်ဝဲဒၣ် တနီသရံၣ်ကီၢ်ဆၣ် KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤ သုးမီၤစိရိၤ ခမရ အသုးကျိၤလၢ သုးကျိၤတဘိလၢအဟဲထီၣ်ဆှၢန့ၢ်ဝဲ ဟဲထီၣ်ဆှၢန့ၢ်ဝဲဒၣ် အဝဲတၢ်အီၣ်လၢအမ့ၢ်ဝဲ ခမရ ပှၤမ့ၢ် ဟဲထီၣ်ဆှၢဝဲတၢ်အီၣ်လၢအမ့ၢ်ဝဲ ခလရ အသုးကျိၤအံၤနီၤ, ခီပညီသုး အဝဲသုး အဝဲရ့ၣ်တဘ့ၣ်တဘ့ၣ် ဟဲထီၣ်ဆှၢန့ၢ်လိာ်သးတၢ်အီၣ်ဒ်န့ၣ်မ့ၢ်နီၤ, ခီပညီလၢ ခမရ တၢ်ယ့ ဒီးအဝဲမၢလီၤဝဲဒၣ်ခီၣ်သုးရ့ၣ်သ့ၣ်တဖၣ်ဟဲထီၣ်ဒ်န့ၣ်မ့ၢ်နီၤ, တၢ်အိၣ်ခိးခးဝဲဒၣ်လၢတၢ်ဘၢၣ်စၢၤအဃိ KNLA သုးက့လွံၢ် မၠၣ်ဟီၣ်ကဝီၤ PDF ဒီး KNLA သုးပာ်ဖှိၣ်သုးကျိၤတၢပာ်ဖျါထီၣ်ဝဲတၢ်ဂ့ၢ်အံၤဖဲ လါအီကူးအသီ 10 2024 အနံၤန့ၣ်လီၤ. ဒီးတၢ်ကဲထီၣ်သးန့ၣ်မ့ၢ်ဝဲဒၣ်ဆၢကတီၢ်ဖဲလါအီကူး 9 သီ 2024 အနံၤ ကဘၣ်ဝဲဒၣ်ဖဲ 5 နၣ်ရံၣ် 45 မံးနံး အဝဲဟါလီၤခီအဆၢကတီၢ်ဖဲဖဲန့ၣ် သုးမီၤစိရိၤလၢအအိၣ်ဆီလီၤအသးဖဲညီၤဘ့ၤကွ့သဝီ လၢအမ့ၢ်ဝဲဒၣ် ခမရ 558 တဖၣ် ကဆှၢထီၣ်န့ၢ်ဝဲအသကိး တၢ်အီၣ်လၢ ခမရ 561 အဂီၢ် သုးဂံၢ်ဘါကအိၣ်ဝဲအဂၤ 30 အသုးကျိၤအံၤ ဟဲထီၣ်ဝဲဒၣ်ဒီး KNLA PDF သုးကျိၤတၢတဖၣ်ခိးခးဝဲလၢတၢ်ဘၢၣ်စၢၤအဃိန့ၣ်န့ၣ်လီၤ. တၢ်ဒုးအံၤမ့ၢ်ဒၣ် separate တၢ်ဒုးဒီး separate တၢ်ဒုးလီၤ. တဲဝဲဒၣ် ခီဖျိတၢ်ဒုးယံာ်ဝဲဒၣ် 10 မံးနံးဝံၤ သုးမီၤစိရိၤသုးဖိတကပၤသံဝဲဒၣ်တဂၤ မ့မ့ၢ်လၢ ပှၤတၢ်ပၢၢ်ဆၢသုးပာ်ဖှိၣ်တကပၤ တၢ်သံတၢ်ဘၣ်ဒိတအိၣ်ဝဲနီတဂၤဘၣ်. တကပၤတခီ ဆၢကတီၢ်ဖဲလါအီကူး 9 သီ 2024 ဖဲမုၢ်ထူၣ်အဆၢကတီၢ်န့ၣ် သုးမီၤစိရိၤကဘီယူၤလၢအမ့ၢ်ဝဲ KH-W Jet Fighter ဟဲတၢၤလီၤဝဲမ့ၣ်ပိၢ်ဖဲ ကၠီၣ်မံၣ်ကၠီ ကိးဒၣ် ကၠီၣ်မံၣ်ကၠီ ကွ့သ့ၣ် ညီၤဘ့ၤကွ့ မုၢ်ထီၣ်ထံကျိကၢၢ်ခိၣ် သဝီသၢဖျၢၣ်အံၤ အကပိာ်ကပၤ ဒီးသဝီပူၤန့ၣ်လီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤ ကမျၢၢ်ဒီးသုးတကပၤတၢ်သံတၢ်ဘၣ်ဒိ တၢ်ဘၣ်တထံးတအိၣ်ဘၣ်ဆၣ်သနာ်က့ အဝဲဘၣ်ဟးဂီၤဝဲဒၣ် ကၠီၣ်မံၣ်ကၠီသီခါဖၠါန့ၣ်လီၤ. ဆၢကတီၢ်ဖဲလါအီကူး 7 သီ 2024 အနံၤ တနီသရံၣ်ကီၢ်ဆၣ် KNU တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် တကဲးတီၤဘ့ၣ် ဒီးစ့ခီ ဖယါတီၤ ကနဲၣ်ကွ့ ကနဲၣ်ကွ့ သဝီတဖၣ်အံၤ သုးမီၤစိရိၤကဘီယူၤဟဲတၢၤလီၤစ့ၢ်ကီးဝဲမ့ၣ်ပိၢ်န့ၣ်လီၤ. ဆၢကတီၢ်ခဲအံၤ တနီသရံၣ်ကီၢ်ဆၣ်အပူၤ သုးမီၤစိရိၤဒီး KNLA PDF သုးပာ်ဖှိၣ်တဖၣ် ဒုးယၤတၢ်ဖ့ၣ်ဆၢအိၣ်ဒိၣ်ထီၣ်ဒံးဝဲရုၢ်ရုၢ်ဒီး မ့ၢ်တၢ်ဆၢကတီၢ်ဒ်န့ၣ်အဃိ ပှၤတၢ်ပၢၢ်ဆၢဖိတဖၣ်ဟ့ၣ်ပလီၢ်ဝဲကမျၢၢ်ထံဖိကီၢ်ဖိ ဒူဖိသဝီဖိသ့ၣ်တဖၣ်လၢ တၢ်ဟးထီၣ်ဟးလီၤ အိၣ်ဆိးအလီၢ်အကျဲသ့ၣ်တဖၣ် တၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ် မ်ကအိၣ်ဒီးတၢ်ပလီၢ်ပဒီသးတက့ၢ်အဂ့ၢ်န့ၣ် လၢတၢ်ယူးယီၣ်ပာ်ကဲဘၣ်သုအါန့ၣ် ဘၣ်တၢ်ထုးထီၣ်ပာ်ဖျါထီၣ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအဂၤတမံၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ဂ့ၢ်တၢ်ကျိၤပိာ်ထွဲထီၣ်သးဒီးအီၤဒ်န့ၣ် ဖဲ KNU ဘျ့းဒဝဲၤကီၢ်ရ့ၣ်တနီသရံၣ်ကီၢ်ဆၣ်န့ၣ် ဖဲညီၤဘ့ၤကွ့သဝီကပၤန့ၣ် သုးမီၤစိရိၤ တၢ်သမံသမိးအ gate တၢ်လီၢ်တတီၤတၢ်နုာ်လီၤခးဝဲဒၣ်ဝံၤအလီၢ်ခံ တၢ်ဂ့ၢ်ပိာ်ထွဲထီၣ်သးလၢကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. တဲဝဲဒၣ်ဒ်န့ၣ် ဆၢကတီၢ်ဖဲလါအီကူး 9 သီ 2024 န့ၣ် ကဘၣ်လၢဂီၤခီဆၢကတီၢ်န့ၣ် ဒီးအဝဲဒၣ် တၢ်အိၣ်သးဒ်အံၤ ဖဲညီၤဘ့ၤကွ့နီၤ အဝဲညီၤဘ့ၤကွ့အတိၤ တၢ်သမံသမိးအလီၢ်သုးမီၤစိရိၤအသုးကလၢၤ gate ဖဲန့ၣ်န့ၣ် KNLA PDF သုးပာ်ဖှိၣ်တဖၣ်နုာ်လီၤခးဝဲဒီး ကျိဒိၣ် နုာ်လီၤခးဝဲဒီးကျိဖိကျိဖးဒိၣ်အဃိ တၢ်ခးလိာ်သးတၢ်ဆၢကတီၢ်ယံာ်ဝဲဒၣ် 6 နၣ်ရံၣ်တခီအတီၢ်ပူၤဒီး သုးမီၤစိရိၤတကပၤ တၢ်တယာ်ဝဲလၢအပှၤ သုးမီၤစိရိၤတကပၤ တၢ်တယာ်ဝဲလၢပှၤတၢ်ပၢၢ်ဆၢဖိသ့ၣ်တဖၣ်ကအိၣ်ဒံးဝဲဖဲဟီၣ်ကဝီၤတၢ်လီၢ်သ့ၣ်တဖၣ်လၢ အဝဲသ့ၣ်တယာ်ဝဲဒီးဟဲတၢၤလီၤဝဲဒီးမ့ၣ်ပိၢ်ဖဲမုၢ်ထူၣ်အဆၢကတီၢ်န့ၣ်လီၤ. သုးမီၤစိရိၤတဖၣ်ဟဲတၢၤလီၤဝဲမ့ၣ်ပိၢ်ဒီးကဘီယူၤခံဘ့ၣ်, မ့ၣ်ပိၢ်ခဲလၢာ်န့ၣ်ဃိးဖျၢၣ်လီၤ. တၢ်လီၢ်လၢတၢၤလီၤဝဲဒၣ်တၢ်လီၢ်လၢအမ့ၢ်ဝဲကၠီၣ်မံၣ်ကၠီ တကဲၣ်ဆီဒီး တကဲၣ်ကွ့သ့ၣ် ဒီးသဝီသ့ၣ်တဖၣ်ဝံၤဒီး ခးလီၤဃုာ်ဝဲဒၣ်ဒီး Oligan ကျိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်နုာ်လီၤခးဝဲသုးမီၤစိရိၤညီၤဘ့ၤကွ့တၢ်သမံသမိးအလီၢ်က့အံၤန့ၣ် ဒုးယၤဟီၣ်ကဝီၤပှၤဘၣ်မူဘၣ်ဒါ လၢ က့အံၤန့ၣ် ဟီၣ်ကဝီၤက့အံၤန့ၣ် အဝဲဒၣ်သုးမီၤစိရိၤတကပၤန့ၣ်သံဝဲဒၣ်ခံဂၤ ဒီးဘၣ်ဒိဝဲအိၣ်စ့ၢ်ကီးလီၤ. တၢ်ဂ့ၢ်ဝဲန့ၣ်မ့ၢ်ဝဲဒုး PDF ဒုးယၤဟီၣ်ကဝီၤ ဒီးမ့ၢ်ဝဲဒၣ် အဝဲဒၣ် ပှၤဘၣ်မူဘၣ်ဒါကိးစဲညံၣ်စံးဝဲဒၣ်န့ၣ်လီၤ. ခီပညီ က ကလံၤထံးမ့ၢ်နီၤ ကလံၤထံး PDF ပှၤအိၣ်မူဒါဟီၣ်ကဝီၤပူၤ အဝဲမံၤလၢ ကိစဲညံၣ် အဝဲတဲဖျါထီၣ်ဝဲစ့ၢ်ကီးန့ၣ်လီၤ. တၢ်ဂ့ၢ်လၢကဲထီၣ်သးဖဲ ညောင်ပင်ကွင်း စစ်ဆင်ရေးဂိတ် မ့ၢ်နီၤ ခီပညီ စစ်ဆင်ရေးဂိတ် မ့ၢ်နီၤ သုးတၢ်သမံသမိးအလီၢ်အံၤန့ၣ် စးထီၣ်သးဖဲလါအီကူး 8 သီ 2024 အနံၤန့ၣ်လံ. KNLA ဒီး PDF နုာ်လီၤခးဝဲတဘျီ ဒီးတၢ်ဒုးကဲထီၣ်ဝဲဖဲနံၤဝဲန့ၣ်ဖဲ 8 သီတနံၤကျၢၤန့ၣ် သ့တနံၤကျၢၤလီၤ. ဒီး 9 သီတနံၤန့ၣ် တၢ်ဒုးကဲထီၣ်ဝဲဒၣ်ဂီၤခီတုၤလၢ မုၢ်ထူၣ်အကတီၢ်စ့ၢ်ကီးလီၤ. ဒီးဆၢကတီၢ်ဖဲလါအီကူး 7 သီ 2024 အနံၤနာ်က့ တၢ်ဒုးကဲထီၣ်တအိၣ်ဘၣ်အမဲာ်ညါ ဖဲတနီသရံၣ်ကီၢ်ဆၣ် မးမးသီတကဲး ကိးဒၣ်နီၤ ကနၣ်ကွ့ ကွ့သ့ၣ် သဝီတဖၣ်အံၤန့ၣ် သုးမီၤစိရိၤဟဲတၢၤလီၤဝဲဒီး ကဘီယူၤမ့ၣ်ပိၢ် ခဲလၢာ်ခဲဆ့အဖျၢၣ် 30 ဘျဲၣ်ဒီး ခးလီၤဃုာ်တၢ်ဖဲန့ၣ်အိၣ်ဝဲဒၣ်စ့ၢ်ကီးန့ၣ် ဘၣ်ဒိဝဲဒၣ်သဝီဖိတဂၤစ့ၢ်ကီးအဂ့ၢ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး မ့ၢ်ဝဲဒၣ်တၢ်ကဲထီၣ်သးလၢသုးက့လွံၢ်ဟီၣ်ကဝီၤ ပမ့ၢ်တဲလၢ မြခရိုင် တကပၤန့ၣ် ပှၤ မြခရိုင် နီၤ ပယီၤတၢ်ကွဲးအီၤဒ်န့ၣ်မ့ၢ်ဒ် ဖဲတနီသရံၣ်ဟီၣ်ကဝီၤန့ၣ် အဝဲန့ၣ်ဖဲန့ၣ် ပဝဲဒၣ်ပှၤတၢ်ပၢၢ်ဆၢဖိသုးပာ်ဖှိၣ်ဒီးသုးမီၤစိရိၤတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲတၢ်လီၢ်လီၢ်လီၤ. ခီဖျိလၢဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် ဘျ့းဒဝဲၢ် တဖၠူစယၣ်ဒီးယ့ သ့ၣ်တဖၣ်န့ၣ် ခီဖျိလၢကျဲမုၢ်နီၣ်ဂံၢ် 8 တကပၤန့ၣ် သုးမီၤစိရိၤသ့ၣ်တဖၣ် အဲၣ်ဒိးဟဲထီၣ်ဒိၣ်စိဒံးဝဲဒီးဟီၣ်ကဝီၤဝဲန့ၣ်အဃိဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲကိးမုၢ်နံၤဒဲးလီၤ. ခီပညီတၢ်လီၢ်တပျိၤဃီတုၤလီၤလီၤအသးလၢစးထီၣ်ဝဲဒၣ်လၢသုးက့ 6 ဒီးသုးက့ 4 ဒီး တဒၢးကီၢ်စဲၣ်အဘၢၣ်စၢၤလံန့ၣ်မ့ၢ်နီၤ. ဒီးတကပၤတခီန့ၣ် ပမ့ၢ်က့ၤကွၢ်ကဒါလၢသုးက့ 6 ဟီၣ်ကဝီၤပူၤလၢသူမှဲကၢၢ်ခိၣ်ဒီးကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢန့ၣ်တကပၤနာ်က့စ့ၢ်ကီး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ခီဖျိလၢ BGF ဒီးသုးမီၤစိရိၤသ့ၣ်တဖၣ်အဲၣ်ဒိးဒိၣ်စိက့ၤဝဲလၢဟီၣ်ကဝီၤ အဲၣ်ဒိးဆီလီၤက့ၤဒီးတၢ်ဘံၣ်တၢ်ဘၢသ့ၣ်တဖၣ်ဒီး ဟဲထီၣ်ဂုာ်န့ၢ်ဟီၣ်ကဝီၤအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA PDF တကပၤစ့ၢ်ကီးစ့ၢ်ကီးလီၤ. ဒီးဒ်န့ၣ်အသိးစ့ၢ်ကီး သုးက့ 3 ဟီၣ်ကဝီၤပူၤတၢ်ဒုးအိၣ်ဝဲ သုးက့ 1 မ့ၢ်ဂ့ၤ, သုးက့ 5 ဟီၣ်ကဝီၤပူၤနာ်က့စ့ၢ်ကီးတၢ်ဒုးအိၣ်ဝဲလီၤ. တၢ်ဒုးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့ ခီဖျိလၢတၢ်ကစီၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ် update အသးဒံးဘၣ်, ဒီးတၢ်ရၤလီၤဖီၣ်တဲဝဲတသ့မုာ်နီၢ်ဒံးဘၣ်ဒီး တၢ်ကစီၣ်လၢအဘၣ်ထွဲဘၣ်ဃးဒီးကညီတၢ်ကစီၣ်တကပၤစ့ၢ်ကီးလူၤဝဲစ့ၢ်ကီး, ဒီးဟီၣ်ကဝီၤတၢ်ကစီၣ်သန့သ့ၣ်တဖၣ်ဒီးလၢမၤန့ၢ်ဝဲဒီးပာ်ဖျါထီၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. တကးဒံးဘၣ်ဆၢကတီၢ်ခဲအံၤန့ၣ် ပမ့ၢ်က့ၤကွၢ်ကဒါန့ၣ် တၢ်လီၢ်တၢ်ဒုးတၢ်ယၤတမ့ၢ်ထဲလၢကညီကီၢ်စဲၣ်အပူၤဘၣ်, တၢ်လီၢ်အါဂၤအါတီၤလီၤ. တၢ်လီၢ်လၢအမ့ၢ်ဝဲဒၣ်ဒ်သိးမုၢ်အဝဲကလံၤစိးတကပၤစ့ၢ်ကီးနီၤ, ကီၢ်ပယီၤမုၢ်ထီၣ်ကလံၤစိးတကပၤန့ၣ် တၢ်ဒုးဆူၣ်ဒိၣ်န့ၢ်ဒံးလၢကညီကီၢ်စဲၣ်စ့ၢ်ကီးလီၤ. ပမ့ၢ်ကွၢ်လၢတပၤန့ၣ် တၢ်ဒုးဖးဒိၣ်ဖးထီညါနီၤ လၢအဝဲဒၣ်ကိးကၣ် TNLA လၢအဝဲဒၣ် KIA ဒီးအဝဲဒၣ် ယိၤဒိၣ်ကလံၤထံး ယိၤဒိၣ်ကလံၤစိးဟီၣ်ကဝီၤတကပၤန့ၣ်, ဒီးလၢရခၢၣ်ကီၢ်စဲၣ်တကပၤ လၢအမ့ၢ်ဝဲ Bangladesh ဒီး Rohingya တၢ်ဘၣ်ဂ့ၤဂုာ် အဖီခိၣ်ခဲအံၤန့ၣ် Rohingya သ့ၣ်တဖၣ်န့ၣ် ကလဲၤတံၢ်လၢ Bangladesh န့ၣ် ဘၣ်တၢ်ကွံာ်ဒီး drone လၢ Bangladesh အထံကီၢ်နာ်က့န့ၣ် တၢ်ဘၣ်လီၢ်ဘၣ်စးတအိၣ်ဘၣ်ခီဖျိသးလၢ အဝဲတၢ်ပၢတၢ်ပြးဘၣ်သးပှၤစးဒးပၠးကဲထီၣ်သးဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဒီးမ့ၢ်ကွၢ်လၢထံဂုၤကီၢ်ဂၤသနာ်က့ လၢ Europe တကပၤနာ်က့ ဘၣ်ဃးလၢကီၤလၤထံကီၢ်သ့ၣ်တဖၣ်တၢ်ရၤလီၤအသးနီၤ, တၢ်ဘျးစဲဒီးတၢ်ဒုးတၢ်ယၤအိၣ်ဝဲလီၤ. Russia Ukraine နာ်က့အိၣ်ယံၤ, ဒီးအံၣ်စရ့လးဒီးကီၢ်ဂၤသ့ၣ်တဖၣ်တၢ်ဘၣ်သဂ့ၤဂုာ်အိၣ်ဝဲဒၣ်လီၤ. ပမ့ၢ်တစံးလၢဟီၣ်ခိၣ်တၢ်ဒုးသ့ဝဲဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢတၢ်အိၣ်သးတကပၤအီၤဒ်န့ၣ်နီၤ, အဝဲဒၣ်ဖျါဝဲဒၣ်နီၤ တၢ်ဒုးတၢ်ယၤမ့ၢ်ဂ့ၤ မူခိၣ်ကလံၤသီၣ်ဂီၤတၢ်ဆီၣ်သနံးမ့ၢ်ဂ့ၤန့ၣ် ခဲန့ၣ် တၢ်ဖှီၣ်တၢ်နးလၢဟီၣ်ခိၣ်အံၤန့ၣ် အဝဲဒၣ်ပကတဲလၢအိၣ်ဒီဒူၣ်ဒီထၢလီၤမ့ၢ်နီၤ, လၢပယဲၢ်ထီၣ်တဲလီၤလၢတၢ်ကစီၣ်ပူၤ တမ့ၢ်လၢအလၢာ်ခဲလၢာ်ခဲဆ့လၢၤဘၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤလၢ ကလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်, အိၣ်ဒၣ်လၢထံလီၢ်ကီၢ်ပူၤခဲအံၤဒီးကီၢ်ပယီၤဒီးပှၤအါဂၤသ့ၣ်ညါလီၤ. တၢ်လဲၤဖံးလဲၤမၤလၢကီၢ်ကၠီၣ်တဲၣ်ဒီးတၢ်ဂ့ၢ်တမံၤ, ဒီးဘၣ်ဃးလၢမုၢ်ကျိၤဝဲၤကွာ်စံးဘှီယ့အီၤဒီးတရူးဒီးပယီၤအီၤဒီးတမံၤ, တၢ်ဒုးတၢ်ယၤဟီၣ်ကဝီၤတၢ်အိၣ်သးတမံၤ, ထံဖိကီၢ်ဖိတၢ်တူၢ်ဘၣ်အီၤတမံၤအဃိတၢ်န့ၣ် အဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် တၢ်ကစီၣ်လၢမ့ၢ်လီၤတိၢ်လီၤဆီမ့ၢ်အိၣ်သးလၢပကညီဖိကျါမ့ၢ်ဂ့ၤ, ထံဂုၤကီၢ်ဂၤတၢ်ဘျးစဲတၢ်ကစီၣ် လၢဘၣ်ထွဲဘၣ်ဃးဒီးလၢကီၢ်တဘ့ၣ်ဃီလၢပအိၣ်သကိးလၢမ့ၢ်ကီၢ်လါပူၤမ့ၢ်ဂ့ၤန့ၣ် တၢ်ကစီၣ်မ့ၢ်အိၣ်ဒီးကစဲးပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. တယံာ်လၢၤဘၣ်န့ၣ် ကတုၤဃီၤဝဲဒၣ်ဆူ ပကညီပှၤဒူပှၤဃိၤအမုၢ်နံၤ လီၤတံၢ်လီၤဆဲးလါကၢၤ 12 သီမ့ၢ်နီၤ, မ့ၢ်ဝဲကီၢ်ခိၣ်စီၤဘးအူကၠံ ဒီးအဝဲသုးခိၣ်ကျၢၢ်စဲခ့ ဒီးသုးမုၢ်သံၣ်ဘိ ကမျၢၢ်ထံဖိကီၢ်ဖိလၢလုၢ်ထီၣ်သးသမူစ့ၢ်ကီးန့ၣ် အဝဲကဘၣ်တၢ်မၤလၤကပီၤက့ၤဝဲဒၣ်ကညီပှၤဒူပှၤဃိၤမုၢ်နံၤကတုၤဝဲစ့ၢ်ကီး အမုၢ်နံၤ သနာ်က့တၢ်လီၢ်ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ်ဒီး တဘၣ်တၢ်မၤလၤကပီၤအါတီၤလံမ့ၢ်နီၤ, ခီဖျိလၢတၢ်အိၣ်သးဒီးတၢ်ဆၢကတီၢ်အဖီခိၣ်ဒီးပှၤထံပှၤကီၢ်တဖၣ်အဖီခိၣ်န့ၣ် တကပၤတခီဒီးမ့ၢ်ဝဲဒၣ်လါတဘ့ၣ်လၢကညီ အကဲဝဲဒၣ် ကညီလုၢ်လၢ်ထူသနူ ဘၣ်ဃးဝဲဒၣ်လါခိၣ် 20 ဒီးဘၣ်တၢ်မၤလၤကပီၤလၢတၢ်လီၢ်အါတီၤစ့ၢ်ကီးန့ၣ်လီၤမ့ၢ်နီၤ. ဒ်လဲၣ်ဒ် ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ယူးယီၣ်ပာ်ကဲဘၣ်သုခဲလၢာ် ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်မ့ၢ်နီၤ. တၢ်ဘျုးနီၤ.